ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် က update န့ၢ်သုဘၣ်ဃးလၢသုးက့သၢတကပၤမ့ၢ်နီၤ. နာ်က့တၢ်ဂ့ၢ်ခိၣ်တီဒုးအိၣ်သၢခါနီၤ, တၢ်ကွဲးဝဲဒၣ်လၢ KIC နာ်က့ကွဲးဝဲယ့ၣ်နီၤ, ဝံၤဘျီဒီးလၢ ခံသံးနာ်က့ကွဲးဝဲယ့ၣ်နီၤ, ခံသံးကွဲးအါထီၣ် ကွဲးဂ့ၤထီၣ်ဝဲဒၣ်နီၤ, ကွဲးလီၤတံၢ်က့ၤဝဲတၢ်ဂ့ၢ်သ့ၣ်တဖၣ်န့ၣ်အဃိန့ၣ်နီၤ, ယကဖးယုာ်န့ၢ်သုသၢယုၢ်လီၤမ့ၢ်နီၤ. တၢ်မ့ၢ်သးအိၣ်လၢပယီၤကျိာ်အဃိဒီး ပက့ၤကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. တၢ်ဂ့ၢ်ခိၣ်တီလၢအဝဲဒၣ် KIC ကွဲးဝဲန့ၣ် မ့ၢ်ဒ်အံၤ, ပယီၤသုးအသုးကလၢၤလၢအိၣ်လၢ မိၢ်ဝ့ၢ်ပူၤတဖၣ် ဘၣ်တၢ်ထီၣ်မၤန့ၢ်က့ၤအီၤအဂ့ၢ် KNU ပာ်ဂၢၢ်ပာ်ကျၢၤဝဲ. တၢ်ပာ်ဂၢၢ်ပာ်ကျၢၤလံမ့ၢ်နီၤ, အဝဲဒၣ်လၢသုးက့သၢတကပၤလၢမိၢ်ဝ့ၢ်တကပၤန့ၣ်နီၤ, အဝဲဒၣ်ပၢန့ၢ်ဝဲဒၣ်နီၤ, ပာ်ဂၢၢ်ပာ်ကျၢၤဝဲဒၣ်လၢပၢန့ၢ်ဝဲဒၣ်ဝ့ၢ်လံန့ၣ်လီၤ. ဒီးကွဲးဝဲဒၣ်ဖဲလါ December 4 သီ 2023 KIC တၢ်ကစီၣ်. တၢ်ဂ့ၢ်မိၢ်ပှၢ်လၢ KIC ကွဲးဝဲန့ၣ်မ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ KNU သုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ် မိၢ်ဝ့ၢ်အပူၤ ပယီၤသုးကလၢၤလၢ အမ့ၢ်ခီၣ်ချ့သုးရ့ၣ် ခမရ 599 ပၢၤကီၢ်သုးကလၢၤ ဘံၣ်ဘၢသုးကလၢၤတြဲၤလၢအအိၣ်လၢ မိၢ်အိၣ်ဖၠၣ်တိၤတဖၣ် ဘၣ်တၢ်ထီၣ်မၤန့ၢ်က့ၤအီၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အဂ့ၢ် KNU လီၢ်ခၢၣ်သး ပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. ဖဲလါ December 2 သီနံၤန့ၣ် ဒ်တၢ်ဒုးတၢ်ယၤတၢ်မၤရဲၣ်ကျဲၤခိၣ်သ့ၣ်အသိး တၢ်လဲၤထီၣ်ဒုးဝဲဒၣ် သုးကီၣ်ကးအသုးကလၢၤလၢအရ့ဒိၣ်တဖၣ်တဘျီဃီအဂ့ၢ် ဒီးပဝဲ KNU တကပၤ ပတအိၣ်ဒီးတၢ်တိာ်တၢ်ပညိၣ်လၢပကထီၣ်ဟံးန့ၢ်က့ၤဝ့ၢ်ဒံးဘၣ်အဂ့ၢ် KNU အပှၤကတိၤတၢ်ပၢ ပဒိၣ်စီၤကျၢၤစ့ စံးဘၣ်ဝဲဒၣ် KIC တၢ်ကစီၣ်န့ၣ်လီၤ. ပဒိၣ်စီၤကျၢၤစ့စံးဝဲဒၣ်လၢ လၢပဝဲ KNU တကပၤ ပတအိၣ်ဒီးတၢ်ရဲၣ်တၢ်ကျဲၤဒီးတၢ်တိာ်တၢ်ပညိၣ်လၢပကထီၣ်ဒုးမၤန့ၢ်က့ၤဝ့ၢ်တဖၣ်ဒံးဘၣ်. အခဲအံၤပမၤန့ၢ်က့ၤ ပယီၤသုးကလၢၤ သုးရ့ၣ် 599 ပၢၤကီၢ်သုးရ့ၣ် ပၢၤကီၢ်သုးကလၢၤလၢအအိၣ်လၢဝ့ၢ်ပူၤဒီး တၢ်သမံသမိးတြဲၤလၢအအိၣ်ဖဲ မိၢ်အိၣ်ဖၠၣ်တိၤတဖၣ်လံန့ၣ်လီၤ. လၢအခီၣ်ထံးလံၤလံၤန့ၣ် ပတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢ ပကထီၣ်ဒုးလီၤပှီၢ်ကွံာ်ဝဲဒၣ်ပယီၤသုးကလၢၤအဂီၢ်လီၤ. အခဲအံၤပယီၤသုးကလၢၤလၢ ပမၤန့ၢ်အီၤတဖၣ်အံၤ အရ့ဒိၣ်ဝဲဒၣ်လၢဒုးယၤရဲၣ်ကျဲၤခိၣ်သ့ၣ်တဖၣ်အဂီၢ်ဒီး မ့ၢ်စ့ၢ်ကီးအကျဲတဘိလၢပကစဲးလဲၤထီၣ်ဆူန့ၣ်ပၠံၤဒီးအဂီၢ်ဒီး တၢ်လီၢ်အံၤမ့ၢ်တၢ်လီၢ်လၢ အရ့ဒိၣ်တတီၤလၢပကပၢပၢၤက့ၤသုးက့ယဲၢ်အကီၢ်ဆၢအဂီၢ်အဂ့ၢ် ပဒိၣ်စီၤကျၢၤစ့စံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါဒ်သိး တၢ်ကမၤန့ၢ်က့ၤဝဲပယီၤသုးအခီၣ်ချ့သုးရ့ၣ် ခမရ 599 ဝး အဂီၢ် ဖဲမဟါအနံၤ လါ December 3 သီအနံၤန့ၣ် KNLA သုးပာ်ဖှိၣ်တဖၣ် စးထီၣ်ဒုးကဒီးဝဲသုးရ့ၣ်အံၤဒီး ထီၣ်ဝဲန့ၢ်လံဧါတန့ၢ်လံဧါန့ၣ် ပမၤလီၤတံၢ်အီၤတန့ၢ်ဒံးဘၣ်အသိး အခဲအံၤမ့ၢ်လၢတၢ်ဒုးကဲထီၣ်ဝဲဆူၣ်ဒိၣ်မးအဃိ ခံခီခံကပၤတၢ်ဘၣ်ဒိဘၣ်ထံး အကဆီၣ်လီၤတံၢ်လီၤဆဲးစ့ၢ်ကီး ပတဒိးန့ၢ်တၢ်ကစီၣ်ဒံးဘၣ်အဂ့ၢ် အဝဲစံးဝဲဒၣ်န့ၣ်လီၤ. ဖဲတၢ်လဲၤထီၣ်ဒုးဝဲဒၣ် မိၢ်ဝ့ၢ်အဆၢကတီၢ်န့ၣ် သုးကီၣ်ကးတကပၤ ဟဲခးလီၤစၢၤတၢ်ဒီးကဘီယူၤတစးန့ၢ်ဘၣ်အဘျီ 20 ဒီး အသုးကလၢၤလၢအအိၣ်ဘူးတဖၣ်စ့ၢ်ကီး ခးလီၤစၢၤဝဲဒၣ်ကျိဖးဒိၣ်တဖၣ်အဂ့ၢ် ပသ့ၣ်ညါဘၣ်လၢပှၤလီၢ်ကဝီၤတဖၣ်အအိၣ်န့ၣ်လီၤ. တချုးတၢ်စးထီၣ်တၢ်ထီၣ်ဒုးအဆၢကတီၢ်န့ၣ် မ့ၢ်လၢတၢ်ဒုးသ့ၣ်ညါဆိဝဲကမျၢၢ်ထံဖိကီၢ်ဖိလၢအအိၣ်လၢဝ့ၢ်ပူၤတဖၣ်အဃိ လၢတၢ်ခးလီၤတၢ်တဘျီအံၤအပူၤ လၢကမျၢၢ်တကပၤ တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တအိၣ်ဒံးဘၣ်အဂ့ၢ် KNU အဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိးလၢ KIC တၢ်ကစီၣ်တကပၤကျဲးစၢးဆဲးကျိးဝဲဒၣ်ကမျၢၢ်ထံဖိကီၢ်ဖိလၢအအိၣ်လၢ မိၢ်ဝ့ၢ်ပူၤတဖၣ် သနာ်က့အခဲအံၤလၢမိၢ်ဒီတဝ့ၢ်အပူၤန့ၣ် မ့ၢ်လၢ internet တၢ်ဆဲးကျိးအကျိၤဒီး လီၢ်တဲဆူအကျိၤတဖၣ် ထီၣ်တဲကွံာ်အဃိ တၢ်ဆဲးကျိးလိာ်သးကီဝဲဒၣ်န့ၣ်လီၤ. တၢ်ကစီၣ်သန့လၢအအိၣ်လၢသုးကီၣ်ကးအအိၣ်တကပၤတဖၣ် တခီရၤလီၤဝဲဒၣ်တၢ်ကစီၣ်လၢ KNLA သုးပာ်ဖှိၣ်တဖၣ် ထီၣ်မၤန့ၢ်ဝဲသုးကလၢၤလၢအအိၣ်ဖဲ မိၢ်ဝ့ၢ်န့ၣ် မ့ၢ်ဒၣ်တၢ်ကစီၣ်အကမၣ်အဂ့ၢ် အဝဲသ့ၣ်ရၤလီၤဝဲတၢ်ကစီၣ်ဒ်န့ၣ်န့ၣ်လီၤ. ဒီးပကလဲၤကဒါလၢတၢ်ကွဲးဒၣ်လၢအသီတခါလၢအမ့ၢ်ဝဲဒၣ်ခံသံကွဲးဝဲမ့ၢ်နီၤ. တၢ်ကစီၣ်ဒုးတခါဃီလီၤမ့ၢ်နီၤ. နာ်က့န့ၣ် တခါတခါန့ၣ် ကွဲးဝဲဒၣ်အ style တဒ်သိးမ့ၢ်နီၤ. တခါတခါန့ၣ် အဝဲအါထီၣ်ဝဲကုၢ်ကုၢ်ကုၢ်မ့ၢ်နီၤ လၢ update တခါဖီခိၣ်န့ၣ်. ဒီးလၢခံသံတခီကွဲးဝဲဒၣ်န့ၣ်မ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့သၢတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် မိၢ်ကီၢ်ဆၣ် မိၢ်ဝ့ၢ်ဘၣ်တၢ်လဲၤထီၣ်မၤန့ၢ်က့ၤအီၤလၢတၢ်ပၢၢ်ဆၢအသုးတဖၣ်တၢ်ကစီၣ်န့ၣ်လီၤ. လါ December 4 သီ 2023 ခံသံတၢ်ကစီၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲဝဲ သိၣ်မှံၤတၢ်ပၢၢ်ဆၢသုးကရူၢ်တဖၣ်ဝံၤ လဲၤထီၣ်ဒုးမၤန့ၢ်ဝဲမိၢ်လၢအအိၣ်ဖဲကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် မိၢ်ကီၢ်ဆၣ်ပူၤအဂ့ၢ် ကမျၢၢ်တၢ်ဒီသဒၢသုးအဂံၢ်ခီၣ်ထံးတၢ်ကစီၣ်ပာ်ဂၢၢ်ပာ်ကျၢၤဝဲတၢ်ဂ့ၢ်အံၤနီၤ. တဲဘၣ်ဝဲဒၣ်ခံသံတၢ်ကစီၣ်သန့န့ၣ်လီၤ. တကတီၢ်ဃီအပူၤ တၢ်ပၢၢ်ဆၢအသုးပာ်ဖှိၣ်တဖၣ် လဲၤထီၣ်မၤန့ၢ်က့ၤဝဲသုးကီၣ်ကးအသုးရ့ၣ်ခံဘ့ၣ်ဒီး ဝ့ၢ်တဖျၢၣ်န့ၣ်လီၤ. သုးကီၣ်ကးအသုးရ့ၣ်ခံရ့ၣ်လၢတၢ်ထီၣ်မၤန့ၢ်က့ၤအီၤန့ၣ် မ့ၢ်ဝဲဒၣ် ခမရ 599 တိတီသုးရ့ၣ်, ခမရ 599 ယ့ၣ်အူစ့သုးရ့ၣ်, မိၢ်ပၢၤကီၢ်သုးကလၢၤ, ဒီးမူတိၤထးတဖၣ်အဂ့ၢ် ကမျၢၢ်တၢ်ဒီသဒၢသုးအဂံၢ်ခီၣ်ထံးတၢ်ကစီၣ်တဲဘၣ်ဝဲဒၣ် ဝ့ၢ်တကူၣ်ခံသံတၢ်ကစီၣ်သန့န့ၣ်လီၤ. ကမျၢၢ်တၢ်ဒီသဒၢသုး ဃုာ်ဒီးသိၣ်မှံၤတၢ်ပၢၢ်ဆၢသုးကရူၢ်တဖၣ် ထီၣ်ဒုးမၤန့ၢ်က့ၤဝဲသုးကီၣ်ကးအသုးကလၢၤလၢ အအိၣ်လၢစကဲၣ်ကီၢ်ခီ ကီလ့ဝ့ၢ်, ခးပၣ်ဝ့ၢ်, စွ့ဘံအ့ဝ့ၢ်တဖၣ်အံၤ အခဲအံၤထီၣ်ဒုး မၤန့ၢ်က့ၤဝဲမူဝ့ၢ်လၢအအိၣ်ဖဲပကိကီၢ်ခီအပူၤအဆိကတၢၢ် အဂ့ၢ်ပသ့ၣ်ညါဘၣ်ဝဲဒၣ်န့ၣ်လီၤ. လၢသုးကီၣ်ကးတကပၤအခဲအံၤ ဟဲခးလီၤဝဲဒၣ်တၢ်ဒီကဘီယူၤ ဒုးသုးသ့ၣ်တဖၣ် ကွဲးလၢဘီတဖၣ်ဖဲ မူဝ့ၢ်ပူၤအဂ့ၢ် ပသ့ၣ်ညါဘၣ်န့ၣ်လီၤ. လၢထံကီၢ်ဒီတဘ့ၣ်အပတီၢ်န့ၣ် အခဲအံၤကလုာ်ဒူၣ်တၢ်ပၢၢ်ဆၢသုးကရူၢ်တဖၣ်ဒီး ကမျၢၢ်တၢ်ဒီသဒၢသုးတဖၣ် ထီၣ်ဒုးမၤန့ၢ်က့ၤဝဲ ဝ့ၢ်အိၣ်လံ21ဖျၢၣ်လံအဂ့ၢ် ပသ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်လၢအဝဲဒၣ် ခ့သ့ၣ်တၢ်ကစီၣ်ကွဲးအါထီၣ်ဝဲဒၣ်လၢတနံၤညါအံၤန့ၣ် မ့ၢ်ဝဲဒၣ် သုးကီၣ်ကးအသုးကလၢၤလၢအအိၣ်လၢချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်ဝ့ၢ်ပူၤခဲလၢာ် ဘၣ်တၢ်မၤန့ၢ်က့ၤအီၤဝံၤ သုးကီၣ်ကးတကပၤအသုးခိၣ်ဃုာ်ဒီး အပှၤသုးဖိအါအါဂီၢ်ဂီၢ် ပာ်လီၤတၢ်စုကဝဲၤဒီး ဟဲက့ၤဟ့ၣ်လီၤအသးတၢ်ကစီၣ် December 4သီ 2023 ခ့သ့ၣ်တၢ်ကစီၣ် ပကိကီၢ်ခီ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် မူဝ့ၢ်ပူၤ ပယီၤသုးမီၤစိရိၤအသုးကလၢၤခဲလၢာ် ဘၣ်တၢ်ထီၣ်မၤန့ၢ်က့ၤအီၤဝံၤ ပယီၤသုးမီၤစိရိၤအသုးအါအါဂီၢ်ဂီၢ် ဃုာ်ဒီးအသုးရ့ၣ်ခိၣ် ပာ်လီၤဝဲတၢ်စုကဝဲၤဒီး ဟဲက့ၤဟ့ၣ်လီၤအသးအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါ December 2သီဟါခီ11နၣ်ရံၣ်မံးနံး40ဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်ဒီး တၢ်ပၢၢ်ဆၢအသုးကရူၢ်တဖၣ်ပာ်ဖှိၣ်ထီၣ်အသးဒီး လဲၤထီၣ်ဒုးဝဲသုးကီၣ်ကးအသုးကလၢၤလၢအအိၣ်လၢ ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢတၢ်ပၢ မူဝ့ၢ်လၢအမ့ၢ် ခမရ 599ဒီး ခမရ 509ဝါ ပၢၤကီၢ်သုးကလၢၤလၢအအိၣ်လၢ မူဝ့ၢ်ပူၤဒီး တၢ်သမံသမိးတြဲၤလၢအအိၣ်လၢတိၤအခိၣ်ထီတဖၣ်ဝံၤ တနံၤအံၤလါ December 4သီဟါခီလီၤ5နၣ်ရံၣ်မံးနံး30ဆၢကတီၢ်န့ၣ် တၢ်မၤန့ၢ်က့ၤဝဲသုးကလၢၤတဖၣ်အံၤခဲလၢာ်ခဲဆ့အဂ့ၢ် ပသ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤတၢ်ပၢၢ်ဆၢအသုးပာ်ဖှိၣ် ပှၤဂံၢ်ဘါကအိၣ်လၢအဂၤ1500ဃၣ်ဃၣ်အံၤ မၤစၢၤမၤပျီက့ၤဝဲဒၣ်ဟီၣ်ကဝီၤတဖၣ်အဂ့ၢ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးလၢအအိၣ်ဖဲသုးကလၢၤတဖၣ်အံၤ ပညိၣ်ဒီးခးလီၤဝဲဒၣ် ကျိဖးဒိၣ်တဖၣ်ဆူကမျၢၢ်ထံဖိကီၢ်ဖိအိၣ်တၢ်ဆိးတၢ်ဒူသဝီပူၤဒီး တၢ်ဖံးအီၣ်မၤအီၣ်အလီၢ်တဖၣ်ခဲအံၤခဲအံၤအဃိ ကမျၢၢ်ထံဖိကီၢ်ဖိအါဂၤဘၣ်ဒိဘၣ်ထံးဒီး ဘၣ်သံဝဲဒၣ် အိၣ်အမဲာ်ညါကမျၢၢ်တဖၣ် ကလဲၤဆူတၢ်ဖံးအီၣ်မၤအီၣ်အလီၢ်အဂီၢ်ကီခဲဝဲအဂ့ၢ် ပသ့ၣ်ညါဘၣ်န့ၣ်လီၤ. ဒ်ကမျၢၢ်ထံဖိကီၢ်ဖိတဖၣ်အတၢ်လိၣ်ဘၣ်ဒီးအတၢ်ဃ့ထီၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး အသုးပာ်ဖှိၣ်တဖၣ်ဃုာ်ဒီးတၢ်ပၢၢ်ဆၢအသုးကရူၢ်တဖၣ်အံၤ ဘၣ်လဲၤထီၣ်ဒုးန့ၢ်က့ၤဝဲ သုးကလၢၤတဖၣ်အံၤအဂ့ၢ် ဒီးလၢတၢ်ထီၣ်ဒုးတဘျီအံၤအပူၤ ခံခီခံကပၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲအဂ့ၢ် ဒီးသုးကီၣ်ကးတကပၤအသုးရ့ၣ်ခိၣ် ဃုာ်ဒီးအသုးဖိအါအါဂီၢ်ဂီၢ်ပာ်လီၤတၢ်စုကဝဲၤ ဒီးဟဲက့ၤဟ့ၣ်လီၤက့ၤအသးအဂ့ၢ် ပသ့ၣ်ညါဘၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကမ့ၢ်ဒၣ်ပှဲၤမ့ၢ်နီၤ ဒီးဒ်သုသ့ၣ်ညါအသိးလီၤမ့ၢ်နီၤ လၢမူကီၢ်ဆၣ်တကပၤမ့ၢ်နီၤ အဝဲသ့ၣ်သ့ဝဲဒၣ် ဝဲဒၣ်ဝ့ၢ်နုာ်ဝဲဒၣ်ဒီတဖျၢၣ်အဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်လၢတနံၤညါအံၤမ့ၢ်နီၤ အဃိန့ၣ် မ့ၢ်ကွၢ်ဝဲဒၣ်လၢသုးက့သၢနီၤ အဝဲဒၣ်သၢတၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဝဲဒၣ်လၢ ပှၤလၢအသ့ဝဲဒၣ်ဝ့ၢ်န့ၢ်နီၤ အဆိကတၢၢ်န့ၣ်မ့ၢ်ဝဲဒၣ်သုးက့သၢန့ၣ်လီၤမ့ၢ်နီၤ မ့ၢ်လၢသုးက့အါဃၢၤအီၤဒုန့ၣ် အိၣ်ဝဲဒၣ်လၢတၢ်ဂဲၤလိာ်ဖၢမုၢ်န့ၣ်လီၤ. ဒီးပထံၣ်စ့ၢ်ကီးလၢပယီၤသုးနာ်က့န့ၣ် အသုးရ့ၣ်သ့ၣ်တဖၣ် အသုးရ့ၣ်ခိၣ်နာ်က့ပၣ်ယ့ၣ်နီၤ လၢအပျဲၢ်သ့ၣ်တဖၣ်နီၤ ခဲလၢာ်ခဲဆ့ပၣ်ဝဲ18ဂၤ ဒီးဟဲက့ၤ အဝဲဒၣ်ကဲသးယတဲမၤဃုာ်လီၤမ့ၢ်နီၤ အဝဲသ့ၣ်ထုးထီၣ်ဝဲဒၣ်နီၣ်တယၢ်ဝါနီၤ လၢ ဟဲက့ၤဟ့ၣ်လီၤသးန့ၣ်အိၣ်တဘျုးဂၤညါနီၤ အဃိန့ၣ် တနံၤအံၤန့ၣ် ပှၤကွဲးပာ်ဖျါထီၣ်နီၤ ပာ်ဖျါအံၤတၢ်ဂီၤန့ၣ် အိၣ်ဝဲဒၣ်18ဂၤနီၤ ဖဲန့ၣ်အကျါယထံၣ်ဝဲဒၣ်စ့ၢ်ကီးဒီး ဟ့ၣ်သကိးလၢပရ့လိာ်သးနီၤ ဘူးဘူးတံၢ်တံၢ် လၢပှၤကျါန့ၣ် အိၣ်စ့ၢ်ပၣ်စ့ၢ်ကီးန့ၣ်လီၤ. အဃိန့ၣ် ပသးခုဒိၣ်မးနီၤ ပပာ်ကဖၢလၢပသးလၢ ပဝဲဒၣ်ပှၤကလုာ်လၢသုးက့သၢနီၤ သုး KNLA ဒီးသုးပာ်ဖှိၣ်သ့ၣ်တဖၣ်နီၤ လၢတၢ်သးတဖျၢၣ်ဃီဒီး တၢ်ဂဲၤလိာ်နီၤ လၢကမၤလီၤပှီၢ်ဝဲဒၣ်သုးမီၤစိရိၤတဖၣ်အံၤအဂီၢ်န့ၣ် အဝဲသ့ၣ်ဂုာ်ကျဲးစၢးပာ်ဖှိၣ်မၤသကိးတၢ်ဒီး မၤနၢ်ပၢၢ်လိာ်သး လၢတၢ်ဒုးတၢ်ယၤအကျဲမ့ၢ်ဂ့ၤနီၤ လၢထံရူၢ်ကီၢ်သဲးအကျဲမ့ၢ်ဂ့ၤနီၤ မ့ၢ်တၢ်လၢအဂ့ၤဝဲဒိၣ်မးလၢ ခါဆူညါနီၤ ပကဘၣ်ကွၢ်လိတၢ်သ့ၣ်တဖၣ်အံၤနီၤ ပကလဲၤသကိးမၤသကိးတၢ်ဃူဃူဖိးဖိးန့ၣ် မ့ၢ်တၢ်လၢ ယကစံးကတိၤဝဲဒၣ်လၢလီၢ်ခံကတၢၢ်န့ၣ်လီၤ. တၢ်ဘျုးဖးဒိၣ်.